လၢမုၢ်တဂီၤအံၤန့ၣ် မ့ၢ်တၢ်သးခုအဒိၣ်အါလၢယဂီၢ်လီၤနၤမး, ပကြၢးသ့ၣ်ညါလီၤက့ၤပသးလံ တဲပှၤကညီဖိန့ၣ်လီၤ. လၢအပူၤကွံာ် 1949 ကီၢ်ခိၣ်စီၤဘၣ်အူကၠံဟဲဃ့ကီၢ်န့ၣ် အောင်ဆန်း တဲအီၤလၢနဟဲဃ့ကီၢ်န့ၣ် မ့ၢ်နဟဲဃ့အီၣ်ခိၣ်ဧါ, ကိးမးနဃ့အီၣ်န့ၣ် ဘၣ်ဟဲလၢက့လီၤ, နဟဲဃ့နကီၢ်နလီၢ်ကီၢ်နကီၢ်န့ၣ် ဘၣ်ဒုးနၤလီၤ. အဃိန့ၣ် စးထီၣ်တနံၤဆူညါပဝဲ ပဒုးအိၣ်ထီၣ်က့ၤ KTLA န့ၣ် လၢကမျၢၢ်ဒီး KTLA န့ၣ် မ့ၢ်ဒၣ်တၢ်မၤထူဃီလီၤ. လၢကမျၢၢ်ခၢၣ်စးန့ၣ် သုးမုၢ်ဒိၣ်, လၢသုးမုၢ်ဒိၣ်ခၢၣ်စးန့ၣ် ကမ့ၢ်ကမျၢၢ်, ပကဘၣ်ဖီၣ်လီၤစုဒီးမၤသကိးတၢ်, ခါလၢကဟဲန့ၣ် ပတဘၣ်သးပ့ၤနီၣ် ပပှၤလၢအဟ့ၣ်လီၤတ့ၢ်သးလၢမၤထူရၤ, ဒီးအလဲၤပူၤကွံာ်သ့ၣ်တဖၣ်န့ၣ် ပမ့ၢ်ပာ်တ့ၢ်အီၤဒ်အံၤ ကကဲတၢ်ခီလီခီလီလၢပဂီၢ်လီၤ. တနံၤဒီးဆူညါ ပဝဲပှၤကညီဖိ ပခိၣ်ပနၢ်ထံၣ်ဝဲလၢအကြၢး ပကဘၣ်ဒုးက့ၤတၢ်လီၤ. အဃိန့ၣ် ပသုးခိၣ်ကျၢၢ် နဒါဘိးညါ ပသုးခိၣ်ကျၢၢ်ဘီကၠီၣ်ဟဲ ဂုာ်ကျဲးစၢး ဒ်သိးအောင်ဆန်းအတၢ်မၢလိာ်န့ၣ် ပဝဲသ့ၣ် ဂဲၤဆၢထၢၣ်ဒီးပၢၢ်ဆၢကဒါက့ၤပယီၤ. အဃိန့ၣ် ပတဘၣ်သးပ့ၤနီၣ်ဘၣ် ဒ်ပမ့ၢ်သုးမုၢ်ဒိၣ်တဖု လၢပအိၣ်သူၣ်လီၤသးလၢပခးပယီၤ ပကဘၣ်ကျဲးစၢး ပထံဖိကီၢ်ဖိန့ၣ် ဘၣ်ကွၢ်ဆၢၣ်မဲာ်တၢ်လီၤ. သုးမုၢ်သံၣ်ဘိစ့ၢ်ကီး ဘၣ်ကွၢ်ဆၢၣ်မဲာ်တၢ်လီၤ. ဒ်သိးဖီၣ်လီၤစုန့ၣ်န့ၣ် ပခိၣ်ပနၢ် ပရ့တဘ့ၣ်ဒီးတဘ့ၣ် ခိၣ်နၢ်တဂၤဒီးတဂၤ ဖီၣ်လီၤက့ၤစု ပကလဲၤသကိးသူ ညါဒူဒူ ပကလဲၤသကိး ဒ်ကမျၢၢ်တသ့ၣ်ညါအသိး ပကဒုးသ့ၣ်ညါကမျၢၢ်, ဒ်ပကဲအီၣ်သုးခိၣ်တဂၤန့ၣ် ပကဘၣ်အိၣ်ဒီးတၢ်ဝံတၢ်စူၤ ပကဘၣ်အိၣ်ဒီးတၢ်အဲၣ်တၢ်ကွံလၢပပှၤကလုာ်အဖီခိၣ်, ဒ်ကမျၢၢ်ဘၣ်တူၢ်တၢ်အံၤန့ၣ် ပကတူၢ်သကိး, ဒ်သုးမုၢ်တူၢ်အသိးန့ၣ် ကမျၢၢ်ဘၣ်တူၢ်သကိး, အဃိန့ၣ် ပကဲအီၤဒ် ပှၤကညီတကလုာ်လၢအအိၣ်ဆၢထၢၣ်သူၣ်လီၤက့ၤအသးလၢ KTLA ဒီး KNLA အဃိန့ၣ် တဘၣ်သးပ့ၤနီၣ် ပခိၣ်ပနၢ် စီၤဘၣ်အူကၠံတၢ်ကွံ အကခဲအံၤပထံၣ်ဘၣ်လံ လၢပဝဲပှၤကညီတကလုာ် ပခိၣ်ပနၢ်န့ၣ် အကဲထီၣ်တိၢ်တၢ်လံနီၤ, လဲၤဆူညါဒီး ယီၤထီၣ်အကီၢ်တငွါငွါအီၤလီၤ. လၢအခီၣ်ထံးအယီၢ်သံက့ၤအဖိလီၤ. အဃိန့ၣ် ပ KTLA ခိၣ်နၢ်သ့ၣ်တဖၣ်ထံၣ်ဝဲလၢအဂ့ၤတကြၢးဘၣ်အဃိန့ၣ် အဝဲသ့ၣ်ဂဲၤဆၢထၢၣ် မုၢ်တနံၤဒီးဆူမဲာ်ညါန့ၣ် ဒ်ပမ့ၢ်ကမျၢၢ် ပကီၢ်သူလ့ၤအမံၤ သုးမုၢ်ဒိၣ်တဖုအံၤ ပကဖီၣ်လီၤစုဘုးဘုး ဒီးပကဃုက့ၤပခိၣ်ပနၢ်လၢအကြၢးလၢ အဆၢထၢၣ်လၢအပှၤကလုာ်အဂီၢ်အန့ၣ်အသီန့ၣ် ပကြၢးဖီၣ်လီၤက့ၤစုခဲလၢာ် ဒီးပမၤသကိးတၢ် ပယီၤတမ့ၢ်လၢအအါလၢပဂီၢ်လၢၤဘၣ်. ပမ့ၢ်တၢ်တသ့ ပလိၣ်တၢ်လၢပပူၤဒီးပမၤသကိးတၢ်လီၤ. တၢ်ဂၤဒ်ယတဲဘၣ်ဘၣ် ယတဲဒၣ်ပှဲၤန့ၣ်လီၤ. တၢ်ဘျုးလီၤ.